နံၤလၢအဂ့ၤကဒီးတဘျီဒီး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤကိးဒံကိးဂၤဒဲးနီၤ, ယအိၣ်ဒီးတၢ်ကစီၣ်ဘၣ်ဃးတၢ်ဟူးတၢ်ဂဲၤလၢကီၢ်ကၠီၣ်တဲၣ်ပူၤသၢခါဖိနီၤ, တထီဘၣ်နီၤ, မ့ၢ်တၢ်ဟူးတၢ်ဂဲၤလၢအကဲထီၣ်တ့လံအသးဒီး ကဲထီၣ်သး တကတၢၢ်ဒံးဘၣ်. ယဆိကမိၣ်သးတနီၤနီၤဒုး ယကတဲပျံၤတဲပျူၤဘၣ်ဖုးအီၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး ဘၣ်ဆၣ်သနာ်က့နီၤ တဂီၤညါအံၤ မ့ၢ်တၢ်ဟူးတၢ်ဂဲၤအသီကဒီးတခါဒီး ဖဲအသီ 20 October 2024 နီၤ, လၢတဂီၤညါ, ဒီးတၢ်ကစီၣ်န့ၣ် မ့ၢ်ဝဲဒၣ် CEO Talk ပာ်ဖျါထီၣ်ဝဲဒၣ်နီၤ, လၢတၢ်ကစီၣ် ဒီးတၢ်ပဲာ်ထံနီၤဖး အဝဲသ့ၣ်တဲဝဲဖးထီဖးယွဲၢ်ညါ ဘၣ်ဆၣ်သနာ်က့နီၤ ကမ့ၢ်က့ၤဒၣ်တၢ် report နီၤ လၢကနၣ်သ့နီၤ တထီလၢကဲဆိးဘၣ်န့ၣ်လီၤနီၤ. ပကတဲမးတၢ်မၤသးခဲခါအံၤနီၤ, လၢယိၤအကီၢ်ပူၤခဲခါအံၤန့ၣ်နီၤ, သရၣ်ဖးဒိၣ် อาจารย์ชูศักดิ์ တဂၤနီၤ, အမ့ၢ်ဝဲဒၣ်ပှၤလၢအကူၣ်ဘၣ်ကူၣ်သ့ဘၣ်ဃးလၢထံကီၢ်တၢ်ဘျၢတကပၤ အပှၤဟ့ၣ်ကူၣ်ဟ့ၣ်ဖး အဝဲဒၣ် เพื่อไทย အ party နီၤ. ခံဂၤတဂၤန့ၣ် မ့ၢ်ဝဲဒၣ် สส party list အမံၤလၢ อดิศร အဝဲဟဲထီၣ်ကတိၤ share ဝဲဒၣ်တၢ်ဂ့ၢ်တၢ်ကျိၤတခါအံၤနီၤ, တဲဝဲဒၣ် ခါခါအံၤန့ၣ် တၢ်လၢအကဲထီၣ်သးလၢကီၢ်ကၠီၣ်တဲၣ်အပူၤလၢ မုၢ်မဆါတနံၤညါအံၤနီၤ, တဲဝဲဒၣ်မ့ၢ်တၢ်သ့တၢ်စိတၢ်ကမီၤ, တၢ်သ့ခူသူၣ်ဝဲတၢ်စိတၢ်ကမီၤကစုဒုဖိ လၢအတသီၣ်အတသဲဘၣ် လၢတလိၣ်သိဒီးသုးဒီးသံၣ်ဘါနီၤ, အဝဲဒၣ်န့ၣ်ပာ်ဖျါထီၣ်ဝဲကန့ၣ်, ဒီးတကးဒံးဘၣ် အဝဲဒၣ်ဆဲးထူဝဲဒၣ် ကမံးတံာ်တၢ်ဃုထၢခိၣ်နၢ်တဖုန့ၣ် တဲဝဲဒၣ်နီၤ, နဖၠူးကွံာ်မးပှၤ အ party တဘၢဘၢခီညါ စးထီၣ်မ့ၢ်လၢနကဲထီၣ်န့ၣ် မ့ၢ်နဆိကမိၣ်လီၤသးလၢနဒိၣ်နထီနဒိၣ်စိဒိၣ်ကမီၤအါထီၣ်မ့ၢ်ပှၤထံဖိကီၢ်ဖိဧါ. ဘၣ်မနုၤလဲၣ် party သ့ၣ်တဖၣ်အံၤ ဟဲဝဲဒၣ်လၢထံဖိကီၢ်ဖိအတၢ်ဃုထၢ အတၢ်ဘၣ်သး တၢ်စိတၢ်ကမီၤလၢနသူအီၤအံၤ အါတလၢမ့ၢ်တၢ်မၤဟးဂီၤက့ၤဝဲဒၣ်ထံကီၢ်, ဒီးမ့ၢ်တၢ်သ့ဝဲဒၣ် ပှၤထံဖိကီၢ်ဖိအတၢ်စိတၢ်ကမီၤလၢ ကယီဖီကဒုလၢတၢ်ခူသူၣ်အပူၤန့ၣ်လီၤ. အဝဲဒၣ်တဲဝဲဒ်န့ၣ် မ့ၢ်နမဲာ်တဆှးဒီးဟီၣ်ခိၣ်ဒီဘ့ၣ်ဘၣ်, နမဲာ်တဆှးဒီးထံဂၤကီၢ်ဂၤဘၣ်နီၤ. အဝဲဒၣ်ဟဲထီၣ်ကတိၤဝဲတၢ်ကန့ၣ် ခဲကီၢ်တၢ်ပဲာ်ထံနီၤဖးအိၣ်ယ့ၣ်နီၤ ဒီပုၢ်ဝဲၢ်, တၢ် ယကနၣ်လံနီၤ ယပိာ်ထွဲဝဲဒၣ်တၢ်ကစီၣ်တခါအံၤန့ၣ် မုၢ်တနံၤဒုး တၢ်ကိၢ်တၢ်ဂီၤဒုးကအိၣ်ဒၣ်ဃီတစဲးတမှဲး ဘၣ်ဆၣ်သနာ်က့ တၢ်ဖျ့စ့ကျဲဟးထီၣ်န့ၣ် အိၣ်ဒၣ်ဃီစ့ၢ်ကီး, သနာ်က့မ့ၢ် အကဘၣ်ဂဲၤပျုၢ်ဝဲ ဆူၣ်အဂဲၤပျုၢ်ဝဲကၢ်ဒုး ပတသ့ၣ်ညါဘၣ်နီၤ. တၢ်ဂ့ၢ်တခါအံၤန့ၣ် မ့ၢ်ဝဲဒၣ် အဒံစီၣ် ဟဲထီၣ်ကတိၤဝဲဒၣ်ဒ်န့ၣ်နီၤ တဲဝဲဒၣ် အဝဲဒၣ်ကမံးတံာ်တဖုအံၤ တဲဝဲဒၣ်ပာ်ဒိၣ်ပာ်ထီလိာ်သးဒီးဒိၣ်စိဒိၣ်ကမီၤဒီးတူၢ်လိာ်ဝဲဒၣ်ပှၤကိးဂၤဒဲးအတၢ်တၢၢ်, ဒီးဘၣ်ဒီးအဝဲဒၣ်အတၢ်ဆ့ၣ်နီၤ အိၣ်ဃိဒိယၤန့ၣ်န့ၣ် အတၢ်မၤတအိၣ်ဘၣ်အဃိ, ခီဖျိလၢတၢ်မၤတအိၣ်ဘၣ်အဃိ ပှၤမ့ၢ်တၢၢ်တဂၤန့ၣ် အသူၣ်ခုသးခုကန့ၢ်မၤဘၣ်တၢ်ကန့ၢ် ဒိးန့ၢ်ဘၣ်မံၤလၤသၣ်ကပီၤဒီး ကဒိးန့ၢ်ဘၣ်တၢ်ဘျုးတၢ်ဖှိၣ်, မ့ၢ်ဒ်န့ၣ်ခီဧါနီၤ. ဒီးဝဲဒၣ်စံးကဒီးဝဲဒၣ်ကၢအံၤ တဲဝဲဒၣ် တခဲဝဲဒၣ်ပှၤထံဖိကီၢ်ဖိအတၢ်ဟ့ၣ်ထီၣ်ဒီးအတၢ်ထံၣ်ဘၣ် ဘၣ်ဃးလၢကမံးတံာ်တဖုအံၤ တဲဝဲဒၣ် မ့ၢ်ဝဲဒၣ်တၢ်ဖီၣ်ဃာ်တ့ၢ်ဝဲဒၣ် တၢ်ဖီၣ်ဃာ်ဒီးဒုးဃာ်တ့ၢ်ဝဲဒၣ်ထံကီၢ်ဒီးပှၤထံဖိကီၢ်ဖိသ့ၣ်တဖၣ်န့ၣ်လီၤ. အခီပညီလၢတၢ်ခွဲးတၢ်ယာ် မ့ၢ်တၢ်တခါအံၤနီၤ. အဃိသတးန့ၣ် ဒီး ပကတဲယလဲၣ်နီၤ ကမံးတံာ်လၢအဘၣ်ဃးဒီးတၢ်ပတုာ်ကွံာ်ဖျိးကွံာ်ဝဲဒၣ် အဝဲဒၣ်ပှၤအ party တခါအံၤန့ၣ် အဝဲဒၣ်န့ၣ်မ့ၢ်ဝဲဒၣ်တၢ်သ့တၢ်စိတၢ်ကမီၤတလီၤဆီဒီးသုးသ့တၢ်စိတၢ်ကမီၤဘၣ်နီၤ. အဝဲဒၣ်အဒံစီၣ်န့ၣ် ပာ်ဖျါထီၣ်ဝဲဒၣ်ဒ်န့ၣ် အခီပညီအဲၣ်ဒိးဆဲးထူကဒါက့ၤဝဲဒၣ်လံ ပကတဲမးလၢအခီၣ်ထံးန့ၣ် အဝဲဒၣ် move forward ပကတဲမး ก้าวไกล ပှၤဟူးထီၣ်ပှၤရဲၣ်ကျဲၤတၢ်ဒီးပှၤဂဲၤဆၢထၢၣ်ဂဲၤပျုၢ်ဂဲၤဆှးမ့ၢ်တၢ်ဝဲအံၤ ပှၤ party လၢကၢ်ဃၢၤတကနူၤဃုနၢ်ဃုဘၣ် ဖဲဖု ဖဲ ก้าวไกล ဘၣ်တၢ်အတၢၢ်အီၤဒီးတၢ်စံၣ်ညီၣ်အီၤန့ၣ် အဝဲမၤမးအသးဒ်သိးလၢတဘၣ်ဃူဘၣ်ဃးအီၤဘၣ် မ့ၢ်တုၤလၢတၢ်ဘၣ်ထံးကစၢ်ဃီမၤသးဒ်လီၤန့ၣ် ဒ်သိးပှၤတူၢ်ဘၣ်အသိးန့ၣ် နကဘၣ်သဂၢၢ် နကဘၣ်ကွၢ်ဆၢၣ်မဲာ်မးတၢ်ဒ်အံၤအဃိသတးန့ၣ် အဝဲဒၣ်ဂဲၤဆၢထၢၣ်ဒီးပဒူးပဒ့ၣ်ဒီး အဝဲ နဘၣ်ခီဆၢက့ၤမးတၢ်ဒ်အံၤန့ၣ်က့ၤ တၢ်ပဲာ်ထံနီၤဖးတစဲးဖိန့ၣ်မ့ၢ်ဝဲဒၣ် နမ့မ့ၢ်ဖါတံၢ်လၢအအဲၣ်နထံဖိကီၢ်ဖိတဲာ်တဲာ် အဲၣ် ประชาธิปไตย အဲၣ် democracy တၢ်ပၢတၢ်ပြးလၢအအိၣ်ဒီးလိၣ်ဒီးပာ်န့ၣ် နကဘၣ်ဃူလိာ်သးကိးဖါတံၢ်ဒဲး, ပာ်ဖှိၣ်ထီၣ်လိာ်သး လီၣ်ဖျါထီၣ် ဃုာ်လၢာ်ဃုာ်ဒီး ကွဲဃီၤကိးဃီၤဃုာ်ဒီးပှၤထံဖိကီၢ်ဖိလၢ နကဂဲၤဆၢထၢၣ်ဒီး မၤလီၤစှၤကွံာ် ကမံးတံာ်သ့ၣ်တဖၣ်တၢ်စိတၢ်ကမီၤ, ဆီတလဲက့ၤတၢ်ဘျၢ ဘၣ်ဃးလၢတၢ်ဖျိးကွံာ် ဖါတံၢ်သ့ၣ်တဖၣ်အံၤ, နမ့ၢ်ဂဲၤဆၢထၢၣ်မၤဖီၣ်လီၤစုဘၣ်တကိးလၢ အဝဲဒၣ် ဘျီၣ်ဝါအတၢ် debate အပူၤန့ၣ် okay နကမ့ၢ်ဒုၣ်မ့ၢ်ဒါခီဖျိလၢအဝဲတပၤ ကမ့ၢ်ဝဲဒၣ် ပှၤသမံသမိးနၤ လၢနဖံးတၢ်မၤတၢ် နကဲထံကီၢ်ခိၣ်နၤ နဲဒၣ်တခီဒီး ဒီးနကဘၣ်စ့ပၠးက့ၤ အဝဲဒၣ်န့ၣ် ဘၣ်ဆၣ်သနာ်က့ တၢ်ဂ့ၢ်ဒ်အံၤန့ၣ် နမ့ၢ်တအဲၣ်ဒိးလၢအကကဲထီၣ်သးဒီးဖါတံၢ် ဒီးကထုးလီၤတသရူးက့ၤ ထံပူၤကီၢ်ပူၤဘၣ်န့ၣ် ဘၣ်မတၤဒ်လဲၣ်န့ၣ် တဖီၣ်လီၤစုဒီး အဝဲဒၣ် People အဖါတံၢ်လၢခါအံၤ လၢအပူၤကွံာ်လၢကီၢ်ကျါ နမ့ၢ်ဖီၣ်လီၤစုကုၢ်ထီၣ်အသးယဲန့ၣ် တၢ်စိတၢ်ကမီၤလၢပှၤဖိတဲနဲတဖုအံၤ အဟူးမးတဘူၣ်ဘၣ်. ဘၣ်ဆၣ်သနာ်က့ ခီဖျိလၢ နအၢၣ်လီၤတူၢ်လိာ်ဝဲဒၣ် တၢ်ဒိၣ်စိဒိၣ်ကမီၤ အတၢ်နဲၣ်လီၤ အတၢ်ပာ်ဖျါ ဒီးအတၢ်မၤသကိးအဃိသတးန့ၣ် မုၢ်တနံၤတၢ်လီၤဘၣ်နၤဒ်လဲၣ်ဒ်လဲၣ်ဒီး အိၣ်လၢဘူၣ်လၢကၣ် ဘၣ်ဆၣ်သနာ်က့ ပမ့ၢ်ကွၢ်က့ၤဒ်သိးလၢယတဲန့ၣ် လၢဖုၣ်ထါဖါတံၢ်ဒီး အတၢ်ဒိးသန့ၤထီၣ်သးဒီး အတယၢၤ ကအိၣ်ဖးဒိၣ်နီၣ်ဝဲဒၣ် အဝဲကီၢ်ကျါ People's အဖါတံၢ်တစဲးဖိ, ဘၣ်မနုၤလဲၣ် People's အဖါတံၢ်မ့ၢ်ဂ့ၤ မ့ၢ်ကီၢ်ကျါလၢပှၤဖၠူးကွံာ်အီၤလၢအပူၤကွံာ်မ့ၢ်ဂ့ၤ အဝဲသ့ၣ်ဂဲၤဆၢထၢၣ်ဝဲလၢတၢ်မ့ၢ်တၢ်တီအဖီခိၣ်တဒိးတၢ်စိတၢ်ကမီၤလၢပှၤနီတဖုနီတဂၤဘၣ်. မ့ၢ်ဝဲဒၣ်ပှၤစၢၤသွဲၣ်သီဒီးပှၤသူၣ်က့သးပှၢ်လၢအထံၣ်ပိာ်ထွဲ ထံၣ်ဃုာ်ဒီးပှၤစၢၤသွဲၣ်သီအတၢ်ဖံးတၢ်မၤဒီးဟ့ၣ်ဂံၢ်ဟ့ၣ်ဘါဝဲ အိၣ်ဒၣ်တၢ်ပှဲၤန့ၣ်လီၤ. တၢ်ဒိၣ်စိဒိၣ်ကမီၤပှၤဒိၣ်ကျိၣ်ဒိၣ်စ့လၢအိၣ်ဒီးတၢ်စိတၢ်ကမီၤသ့ၣ်တဖၣ်ကဆီၣ်ထွဲဝဲသ့ၣ်တအိၣ်ဘၣ်. အိၣ်ဒၣ်ထံဖိကီၢ်ဖိလၢကဲးဝဲသ့ၣ်ဒီးမၤစၢၤဝဲသ့ၣ်လၢတၢ်လၢာ်ဘူၣ်လၢာ်စ့ ဖျါဖျါစဲစဲလီၤအဝဲန့ၣ်န့ၣ် ပကတဲမးလၢ တၢ်လၢမုၢ်တနံၤညါအံၤလၢ ပကတဲမး ပှၤလၢအဘၣ်တၢ်မၤသံအီၤလၢအပူၤကွံာ် နကွၢ်ဃိဒိ နဲဒၣ်ဒီး နကဘၣ်တၢ်မၤသံနၤဒီး နဂဲၤဆၢထၢၣ်အ့န့မ့ၢ်က့. ဘၣ်ဆၣ်သနာ်က့နီၤ ပကကွၢ်က့ၤဝဲ People အဖါတံၢ်ခါန့ၣ် အတအိၣ်ဃိဒိဘၣ် ကျဲးစၢးထံၣ်ဃုာ်ဝဲဒၣ်ဒီးဖုၣ်ထါ ဃူထီၣ်ဝဲဒၣ်ဖုၣ်ထါ တမ့ၢ်လၢဃူထီၣ်ဝဲဒၣ်လၢအကမၤသကိးတၢ်တမ့ၢ်ဘၣ် ဃူထီၣ်ဝဲတထံၣ်ဃုာ်ဝဲဒီးကမံးတံာ်တဖုအတၢ်သူတၢ်စိတၢ်ကမီၤဘၣ်ဒ်န့ၣ်လီၤ. တကြၢးလၢကဘၣ်တၢ်ဖျိးကွံာ်အီၤဘၣ် ဘၣ်မတၤဒ်လဲၣ် မ့ၢ်တၢ်ဟဲဝဲဒၣ်လၢထံဖိကီၢ်ဖိအတၢ်ဃုထၢန့ၣ်လီၤ. Okay နီၤ တၢ်ဟူးတၢ်ဂဲၤလၢကဲထီၣ်သး အဝဲဒၣ်အံၤ မ့ၢ်ဝဲဒၣ်တၢတခါ ခံခါတခါနီၤ ခံခါတခါန့ၣ်နီၤ ဘၣ်ဃးလၢကီၢ်ခိၣ် ကီၢ်ကၠီၣ်တဲၣ် ကီၢ်ခိၣ် President ဖဲထီခါန့ၣ် အဝဲဒၣ်ကဘၣ်လဲၤအိၣ်ဖှိၣ်ဝဲ ပတဲမး เวทีระดับโลก နီၤ လၢဟီၣ်ခိၣ်ဒီဘ့ၣ်အစတဲာ်အတၢ်အိၣ်ဖှိၣ်ဖးဒိၣ်န့ၣ် ဖဲအဝဲဒၣ် November ထီၣ် 9 သီ တၢ်ဆၢကတီၢ်ခဲလၢာ်ခဲဆ့လၢကဘၣ်လဲၤအိၣ်ဖှိၣ်ဝဲန့ၣ် 3 သီကိးဝဲဒၣ်လၢ APEC နီၤ တၢ်အိၣ်ဖှိၣ်န့ၣ် ကကဲထီၣ်သးလၢအမဲရကၤတၢ်နီၤ လၢကလံၤတၢ်ဒီး ကလံၤကၠီၣ်တကပၤန့ၣ်နီၤ ကိးဝဲဒၣ်လၢပ့ရူအကီၢ် လၢကီၢ်ပ့ရူန့ၣ်နီၤ ထံကီၢ်ခဲလၢာ်ခဲဆ့န့ၣ် ကလဲၤအိၣ်ဖှိၣ်ဝဲဒၣ် 9 သီတုၤလၢ 16 သီနီၤ တဘျုးသီညါ ဒီးမ့ၢ်ဝဲဒၣ်တၢ်မၤသကိး တၢ်အိၣ်ဖှိၣ်ကတိၤသကိးဘၣ်ဃးလၢမုၢ်ကျိၤဝဲၤကွာ် တၢ်ဘၣ်ဘျုးလၢထံကီၢ်တဘ့ၣ်ဒီးတဘ့ၣ် လၢ Asia Pacific အဟီၣ်ကဝီၤ ပှၤလၢအဘၣ်ထွဲဘၣ်ဃးသ့ၣ်တဖၣ်ခဲလၢာ်ခဲဆ့လၢ Asia Pacific ပကတဲမး ဒီးအဝဲဒၣ်န့ၣ်နီၤ မ့ၢ်ဝဲဒၣ် 35 ဘျီတဘျီလၢတၢ်ထံၣ်လိာ်သး ဝဲဒၣ်န့ၣ် ကီၢ်ခိၣ်ဖဲထီခါန့ၣ် အဝဲကဘၣ်လဲၤပာ်ဖျါထီၣ်ဝဲသးဆိကတၢၢ်တဘျီလၢ အဝဲ Asia Pacific APEC အတၢ်အိၣ်ဖှိၣ်ဖးဒိၣ်တဘျီအံၤန့ၣ်လီၤ. ဒီးပမ့ၢ်ကွၢ်က့ၤကွၢ်နီၤ ကီၢ်ကၠီၣ်တဲၣ်အ president တဂၤစးထီၣ်ဖဲလၢအထီၣ်န့ၣ် ပကတဲမး ခီၣ်ခါလၢခါထီၣ်ဝဲန့ၣ် ဖျါဃံဖျါလၤဂ့ၤမးလီၤ. အဝဲဒိးန့ၢ်ဝဲဒၣ်တၢ်မၤတခါခါ တၢ်လဲၤတခါခါန့ၣ် လၢအိၣ်ဒီးအတၢ်ယၢၢ်လၢကဲထီၣ်ဝဲဒၣ် ထံကီၢ်အမဲာ်သၣ်နါဒ့, ဒီးပှၤထံဖိကီၢ်ဖိသ့ၣ်တဖၣ်န့ၣ် အီၣ်မတြၢၤအီၤစ့ၢ်ကီးလၢအဝဲလဲၤဆၢထၢၣ်လၢထံကီၢ်ခိၣ်နၢ်အဂၤသ့ၣ်တဖၣ်အကျါ အမဲာ်ညါ, ဒီးန့ၢ်ကတိၤလီၤဘၣ်တၢ်လၢထံကီၢ်ခိၣ်နၢ်လၢအဂုၤအဂၤသ့ၣ်တဖၣ်အမဲာ်ညါ အဝဲဒၣ်န့ၣ် မ့ၢ်တၢ်ဖျါဃံဖျါလၤဒီး မ့ၢ်တၢ်ကိးက့ၤစ့ၢ်ကီးတၢ်နာ်န့ၢ်ဆူပှၤထံဖိကီၢ်ဖိသ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. တၢ်လဲၤအိၣ်ဖှိၣ်တဘျီညါလၢကကဲထီၣ်ဒီး ယိၤဆိၣ်သးလၢ အဝဲဒၣ် ပကတဲယၤလဲၣ် အသူးသ့ၣ်လၤကပီၤဒီး ကထီၣ်ဒိၣ်ထီၣ်ကးတစဲးဒီး တၢ်လၢအပူၤကွံာ်န့ၣ် စးထီၣ်ဖဲကဲထီၣ်ဘၣ်ဝဲန့ၣ် လဲၤအိၣ်ဖှိၣ်ဘၣ်ဝဲဒၣ်ခံဘျီလံ, ခံဘျီလံ. ဒီး မ့မ့ၢ်လၢကီၢ်အမဲရကၤ အကီၢ်ခိၣ်လၢပကိးလၢ Joe Biden န့ၣ် ကမ့ၢ်ဝဲတၢ်ကတၢၢ်တဘျီလၢအဂီၢ်နီၤ, တၢ်ကစီၣ်ပာ်ဖျါဝဲဘၣ်မတၤဒ်လဲၣ်နီၤ, အဝဲဒၣ်န့ၣ် အ term ကထီၣ်ဘးဝဲဒၣ်ဒီးကလၢာ်ဝဲ ခါဆူညါတၢ်အိၣ်ဖှိၣ်န့ၣ် ကမ့ၢ်က့ၤဝဲဒၣ်ခိၣ်နၢ်လၢအသီတဂၤအတၢ်အိၣ်ဖှိၣ်လီၤ. အဝဲစ့ၢ်ကီးတဆှၢလီၤအခၢၣ်စးလၢ အကစၢ်တလီၤလၢၤဘၣ်မး, တဆှၢလီၤခၢၣ်စးက့ဘၣ်, မ့မ့ၢ်လၢ party ခၢၣ်စးဒီး ဆှၢလီၤဝဲ လၢပသ့ၣ်ညါလၢ Harris ဒီး Donald Trump အတၢ်ကီတၢ် ပကတဲမးလၢတၢ်ကီတၢ်မး, အဝဲန့ၣ်မ့ၢ်တၢ်ဟူးတၢ်ဂဲၤ ခံခါတခါနီၤ. OK နီၤ, တၢ်ဟူးတၢ်ဂဲၤကတၢၢ်တမံၤန့ၣ် ဒီးဘၣ်တၢ်ပာ်ဖျါထီၣ်အီၤလၢ အဝဲဒၣ်စံၣ်ညီၣ်ကွီၢ်, စံၣ်ညီၣ်ကွီၢ်လၢ ศาลรัฐธรรมนูญ တကိးမးဒ်န့ၣ်နီၤ, ศาลรัฐธรรมนูญ တၢ်ဂ့ၢ်န့ၣ် ခီဖျိဝဲဒၣ်လၢ ก้าวไกล Move Forward အ party လၢအတၢၣ်ဝဲဒၣ် ပှၤခိၣ်ပှၤနၢ်တဂၤအမံၤဝဲဒၣ်လၢ ธนพร ตนประยูร အဝဲဒၣ်န့ၣ် မ့ၢ်ဝဲဒၣ်လၢကၠီၣ်တဲၣ်ကျိာ်န့ၣ် ကိးဝဲဒၣ် ผู้ตรวจการแผ่นดิน ပတီၢ်ဖးဒိၣ်ညါ, တၢ်လၢ ผู้ตรวจการแผ่นดิน ဒီးတၢ်ဒိးစဲးကွၢ်တၢ်သမံသမိးဝဲဒၣ် ထံကီၢ်အတၢ်ဖံးတၢ်မၤသ့ၣ်တဖၣ်အခိၣ်တဂၤ ဘၣ်မတၤဒုလၢ ก้าวไกล ဘၣ်မတၤဒုလၢ พิธา န့ၣ် တၢၣ်အဝဲသ့ၣ်လဲၣ်န့ၣ် ခီဖျိလၢ စံးဝဲဒၣ်လၢ ပှၤတဂၤအံၤ ဟးထီၣ်ကတိၤလီၤတၢ်လၢတၢ်ကစီၣ်ပူၤ, မ့ၢ်တၢ်ကတိၤဒုၣ်ဒွဲၣ်စံးအၢမၤဟးဂီၤဝဲဒၣ် พิธา ဒီးအပှၤသ့ၣ်တဖၣ်ဒီး Move Forward အ party အမံၤအလၤသၣ်ကပီၤ, မ့ၢ်တၢ်မၤဟးဂီၤမံၤလၤသၣ်ကပီၤ လၢတမ့ၢ်တၢ်မ့ၢ်တၢ်တီဘၣ်, ဒီးတၢၣ်ဝဲဒၣ်န့ၣ် ဃ့ကဒါက့ၤဝဲတၢ်လၢာ်ဘူၣ်လၢာ်စ့မံၤလၤသၣ်ကပီၤအမံၤန့ၣ် စ့ယိၤန့ၣ် 24 ကကွဲၢ်, 24 ကကွဲၢ် ဒီးပကထံၣ်ဘၣ်လီၤ. ဘၣ်ဃးတၢ်တၢၣ်လၢကီၢ်ကၠီၣ်တဲၣ်ပူၤကလုာ်ကလုာ်ဒီး တၢ်လၢတၢ်တဲဟးဂီၤကတိၤဟးဂီၤပှၤကါဃၢၤသ့ၣ်တဖၣ်န့ၣ် ပကွၢ်မးလၢအယိယိဖိလီၤ. ဘၣ်ဆၣ်သနာ်က့ အဝဲဒၣ်အမူအရၣ်ဒီးအတၢ်လၢာ်ဘူၣ်လၢာ်စ့န့ၣ် အါနီၢ်မ့ၢ်အိၣ်အိၣ်နလဲၤတီပှၤညီတဂၤ နလဲၤထိပှၤညီတဂၤ အခိၣ်သဲၣ်ဖး သဲၣ်ဖးအနၢ်ကုစံၣ်ကွံာ်ဧါ အဝဲဒၣ်န့ၣ် အလုၢ်အပှ့ၤလၢနကဘၣ်လီၤဝဲန့ၣ် အစှၤနီၢ်မ့ၢ်ဒံးတၢ်ကတိၤဟးဂီၤသူးသ့ၣ်လၤကပီၤတခါဒံး တၢ်လၢတၢ်မၤဟးဂီၤလိာ်သးသူးသ့ၣ်လၤကပီၤတခါအံၤန့ၣ် ထံကီၢ်ကါဃၢၤဒုကအိၣ် ဘၣ်ဆၣ်သနာ်က့ လီၤဆီဒၣ်တၢ်ကီၢ်ကၠီၣ်တဲၣ်လၢယနၢ်ပၢၢ်ဒီးယသ့ၣ်ညါဒီး ပှၤတၢၣ်လိာ်သး ပှၤအီၣ်လိာ်လိာ်သး အလုၢ်အပှ့ၤဒိၣ်ဒိၣ်မးန့ၣ်လီၤ. အဃိန့ၣ် 24 ကကွဲၢ် ကနၣ်ပၠးကွၢ်နီၤ ဘၣ်ဆၣ်သနာ်က့နီၤ စံၣ်ညီၣ်ကွီၢ်လၢ ศาลรัฐธรรมนูญ နီၤ ဘၣ်ဃးလၢ party အဂ့ၢ်အကျိၤထံရူၢ်ကီၢ်သဲးအစံၣ်ညီၣ်ကွီၢ်ဒိၣ်သ့ၣ်တဖၣ်န့ၣ် ဆီတလဲလၢကပာ်ဖျါထီၣ်ကစံၣ်ညီၣ်တဲာ် ကပာ်ဖျါထီၣ်က့ၤဝဲဒၣ်လၢ လါ November အသီ 20 2024 န့ၣ်လီၤ. ဒီးပှၤလၢအဘၣ်တၢ်တၢၣ်အီၤတဂၤန့ၣ် လၢ ธนพร ตนประยูร တဂၤန့ၣ် စံးစ့ၢ်ကီးဝဲ သးတဘၣ်ကိၢ်ဘၣ်ဂီၤဘၣ်မတၤဒ်လဲၣ် အဝဲဒၣ် People's အ party ဘၣ်တၢ်ဖျိးကွံာ်အီၤလံ သးနာ်သပှၢ်တၢၢ်လၢတၢ်တၢၣ်အံၤ အတၢ်ကလီၤတဲာ်ကွံာ်လီၤ. ဘၣ်ဆၣ်သနာ်က့ People's အ party ဒီး အဝဲတအိၣ်ဃိဒိစ့ၢ်ကီးဘၣ်. တၢ်တုၤလၢဟးဂီၤ မံၤလၤသၣ်ကပီၤယဲအံၤဒီး အကဘၣ်တဘျံးခု တဘျံးကဒါက့ၤဝဲတခါခါဒၣ်ခီ, ပှၤတၢၣ်တၢ်မုာ် တၢ်လၢ မ့မ့ၢ်ပှၤတဂၤအံၤခီန့ၣ် တမ့ၢ်ပှၤတၢၣ်တၢ်ဘၣ် ธนพร တဂၤအံၤ မ့ၢ်ပှၤကတိၤဖျါထီၣ်တၢ် ကတိၤစဲးလီၤတၢ်ဒ်သိးလၢ ကၠီညါလီၤ ဒုးနၢ်ဟူထံဖိကီၢ်ဖိ ဒီးဟးဂီၤဝဲဒၣ် Move Forward Party အမံၤလၤသၣ်ကပီၤ လၢာ်ဃုာ်ဒီး ဖါတံၢ်အပှၢ်သ့ၣ်တဖၣ်မး ပကတဲမးဒ်န့ၣ်, အဝဲဒၣ်န့ၣ်တၢ်လၢ တၢ်ဟူးတၢ်ဂဲၤလၢအကဲထီၣ်သး လၢကီၢ်ကၠီၣ်တဲၣ်ပူၤ ဒီးတၢ်ကစီၣ်လၢတဂီၤညါအံၤ အိၣ်ဝဲဒၣ်ပှဲၤန့ၣ်လီၤနီၤ. ပမ့ၢ်တကိးဒီပုၢ်ဝဲၢ်သ့ၣ်, ဒီးမ့ၢ် update အသးဒီး ပကဟဲတဲနၢ်ဟူဂုာ်ဒီပုၢ်ဒီဝဲၢ် အါထီၣ်ခါဆူညါ. စံးဘျုးဒီပုၢ်ဝဲၢ်ကညီဖိကိးဒံကိးဂၤဒဲး တလၢတကၠီဘၣ် ထူလါဒိၣ်ယွၤလါတီနီၤ, ယွၤလါသ့တၢ်လၢအမူဝဲတဂၤ ဒီးတၢ်ထံတၢ်တီလၢအသူအပှိၤ အဂ့ၤအဝါသ့ၣ်တဖၣ် ကကဟုကယာ် ဒီပုၢ်ဝဲၢ်ကညီဖိ, ဒီးဒီပုၢ်ဝဲၢ်လၢဟ့ၣ်ဂံၢ်ဟ့ၣ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး မၤန့ၢ်အီၣ်ကဲလဲၤထီၣ်လဲၤထီပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၢ် မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါ ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.